တၢ်လၤကပီၤ မ်ဘၣ်ယွၤလၢတၢ်ထီကတၢၢ်တက့ၢ်. သးခုဒီးစံးဘျုးကစၢ်ယွၤဒိၣ်မးန့ၣ်လီၤ. ကစၢ်အကလုၢ်ကထါ တဲဝဲဒၣ်လၢ မ့ၢ်ယွၤအဘျုးအဖှိၣ် မ့ၢ်အသးတတူာ်ဘၣ်သတးဒီး တနံၤညါအံၤ ပတတုၤဆူတၢ်ဟးဂူာ်ဟးဂီၤဘၣ်. ပဆၢထၢၣ်အိၣ်ဂၢၢ်ကျၢၤဘၣ် ဒီးပအိၣ်သကိးလိာ်ဘၣ်ပသးလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိဒီး တနံၤညါအံၤ သးခုဒီးစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ဒီးဒ်တနံၤညါအံၤ ပပုၢ်ဒ့ခွါ ပှၤပၢၤလီၢ်ဆ့ၣ်နီၤ အဝဲဒၣ် ဖးဖျါထီၣ်တ့ၢ်လံကစၢ်အကလုၢ်ကထါတတီၤအသိးန့ၣ် မုၢ်တဂီၤအံၤ ယွၤအကလုၢ်ကထါ တၢ်ကစီၣ် တၢ်ဂ့ၢ်အခိၣ်တီလၢပကဟံးန့ၢ်တၢ်ဂံၢ်တၢ်ဘါ မ့ၢ်ဝဲဒၣ် ပာ်ဖှိၣ်ယွၤကလုၢ်ကထါလၢနသးကံၢ်ပူၤ, ပာ်ဖှိၣ်ယွၤကလုၢ်ကထါလၢနသးကံၢ်ပူၤ. ပဒီပုၢ်ဝဲၢ် ပယီၤဖိသ့ၣ်တဖၣ် အဝဲသ့ၣ် လၢတၢ်ကတိၤသ့ၣ်တဖၣ်အကျါန့ၣ်တဲဝဲဒၣ် ငယ်စဉ်အခါ ပညာရှာ ဒီးလၢ မံဒိၣ်ဒီး ကြီးလာတဲ့အခါ တရားရှာ ဖဲလၢဆံးဆံးအဆၢကတီၢ်န့ၣ် ဃုတၢ်ကူၣ်ဘၣ်ကူၣ်သ့န့ၣ်တက့ၢ်. ဒီးဖဲလၢနမံဒိၣ်ထီၣ်အဆၢကတီၢ်မးန့ၣ် ဃုက့ၤ သူၣ်ဂ့ၢ်သးကျိၤဒီး ဟံးန့ၢ်တၢ်ဂံၢ်တၢ်ဘါ. တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ကစၢ်အကလုၢ်ကထါသိၣ်လိပဝဲဒၣ်သ့ၣ်တဖၣ်လီၤတံၢ်လီၤဆဲး, မ့မ့ၢ်ဃုဆိယွၤအဘီအမုၢ်, ပကဘၣ်ဃုဆိယွၤအဘီအမုၢ်, ဒီးအတၢ်တီတၢ်လိၤ ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. တနံၤညါအံၤ နမ့ၢ်ဃုထံၣ် ဘီမုၢ်, ဃုဆိယွၤအဘီမုၢ်ဒီးတၢ်တီတၢ်လိၤသ့ၣ်တဖၣ်အဃိန့ၣ် တၢ်ခဲလၢာ်ကမ့ၢ်ဝဲဒၣ်လၢနဂီၢ်န့ၣ်လီၤ. အဃိသတးဒီး မ့မ့ၢ်ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် လၢပနီၢ်ဆံးဆံးလံၤလံၤန့ၣ် ကစၢ်ယွၤလၢသူၣ်ဂ့ၢ်သးကျိၤန့ၣ် ကဘၣ်မ့ၢ်တၢ်လၢအဆိကတၢၢ် ဒီးပကဘၣ်ပာ်ဖှိၣ်တၢ်သ့ၣ်တဖၣ်အံၤလၢအဆိကတၢၢ်န့ၣ်လီၤ. အဃိဒီးတနံၤညါအံၤ ကစၢ်ယွၤအကလုၢ်ကထါ လၢလံာ်ထါစံးထီၣ် 119 အဆၢဖိ 11 န့ၣ် တဲဝဲဒၣ်လၢ ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ ဒ်သိးယသုတမၤကဘၣ်မးနၤတဂ့ၤလီၤ. ယသုတမၤကမၣ်ဘၣ်နၤတဂ့ၤလီၤ. အဃိသတးန့ၣ်ဒီး တနံၤညါအံၤ ဒ်တၢ်ဂ့ၢ်အခိၣ်တီလၢအစံးဘၣ်ပှၤ ပာ်ဖှိၣ်ယွၤကလုၢ်ကထါလၢနသးကံၢ်ပူၤအသိးန့ၣ်ဒီး ပကဟံးန့ၢ်သကိးတၢ်ဂံၢ်တၢ်ဘါ ဒီးပကမၤလိသကိးတၢ်ဂ့ၢ်ဖိ ထဲဒၣ်လွံၢ်ဘီဖိန့ၣ်လီၤ. တၢတဘီန့ၣ် ပာ်ဖှိၣ်ယွၤကလုၢ်ကထါလၢနသးကံၢ်ပူၤ ဒ်သိးနကမၤနၢၤမုၣ်ကီၤလံၢ်အဂီၢ်, ဒ်သိးဒီးနကမၤနၢၤဒုၣ်ဒါမုၣ်ကီၤလံၢ်အဂီၢ်. ပကွၢ်ကဒါက့ၤ တနံၤညါအံၤ ပတၢ်အိၣ်မူ လီၤဆီဒၣ်တၢ်ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပဘၣ်ဒုးတၢ်အိၣ်အါမးန့ၣ်လီၤ. ပဘၣ်ဒုးတၢ်ဒီးဟီၣ်ခိၣ်, ပဘၣ်ဒုးတၢ်ဒီးတၢ်ဖံးတၢ်ညၣ်သ့ၣ်တဖၣ်, ပဘၣ်ဒုးတၢ်ဒီး လၢသူၣ်လၢသးသ့ၣ်တဖၣ်, ပကဘၣ်ဒုးတၢ်သ့ၣ်တဖၣ်အိၣ်အါမး. တနံၤညါအံၤ ပှၤလၢအတပာ်ဖှိၣ်ဒံးကစၢ်ယွၤအကလုၢ်ကထါသ့ၣ်တဖၣ်လၢအသးကံၢ်ပူၤန့ၣ် အလီၢ်အိၣ်လၢ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, အလီၢ်အိၣ်စဲဃဲးလၢတၢ်ပျံၤတၢ်ဖုးန့ၣ်လီၤ. ဘၣ်ဆၣ် တနံၤညါအံၤ ပှၤလၢအသးပူၤ ပာ်ဖှိၣ်ဃာ် ယွၤအကလုၢ်ကထါတၢ်မ့ၢ်တၢ်တီပံသးန့ၣ် တနံၤညါအံၤတအိၣ်ဒီးတၢ်ဘၣ်ကိၢ်ဘၣ်ဂီၤဘၣ်. တနံၤညါအံၤ မ့ၢ်ပှၤသ့ၣ်တဖၣ်လၢအိၣ်ဒီး ယွၤလၢအမူဝဲတဂၤလီၤတံၢ်လီၤဆဲးလၢအတၢ်အိၣ်မူပူၤ ဒ်သိးဒီးကမၤဂၢၢ်မၤကျၢၤက့ၤအီၤန့ၣ်လီၤ. အဃိသတးန့ၣ်ဒီး ပှၤကူၣ်ဘၣ်ကူၣ်သ့အတၢ်ကတိၤတဲဝဲဒၣ်, ယွၤကလုၢ်ကထါမ့ၢ်အိၣ်လၢနပူၤဒီး မုၣ်ကီၤလံၢ်နုာ်တသ့ဘၣ်. မ့ၢ်တအိၣ်န့ၣ် နုာ်လီၤဝဲဒၣ်ချ့ချ့ဖိန့ၣ်လီၤ. ကစၢ်ယွၤအကလုၢ်ကထါမ့ၢ်အိၣ်အဃိန့ၣ် အဝဲသ့ၣ်နုာ်လီၤဝဲဒၣ်တသ့ဘၣ်. မ့ၢ်အဂ့ၢ်ဒ်လဲၣ်, လၢနသးပူၤအံၤ ပှဲၤဒီးယွၤအကလုၢ်ကထါသ့ၣ်တဖၣ်, ဒီးလၢမုၣ်ကီၤလံၢ်ကနုာ်လီၤအဂီၢ်န့ၣ် တၢ်လီၢ်တအိၣ်ဘၣ်အဃိန့ၣ်လီၤ. မ့ၢ်တအိၣ်အဃိန့ၣ် တဲဝဲဒၣ် နုာ်လီၤဝဲဒၣ်ချ့ချ့ဖိန့ၢ်ဝဲဒၣ်န့ၣ်လီၤ. အဃိဒီး တနံၤညါအံၤ တၢ်ဂ့ၢ်တၢတဘီလၢအစံးဘၣ်ပှၤ, ပာ်ဖှိၣ်ကစၢ်ယွၤကလုၢ်ကထါလၢနသးကံၢ်ပူၤ, ဒ်သိးနကမၤနၢၤဒုၣ်ဒါမုၣ်ကီၤလံၢ်အဂီၢ်န့ၣ်တက့ၢ်. တၢ်ခံဘီတဘီန့ၣ် ပာ်ဖှိၣ်ကစၢ်ယွၤကလုၢ်ကထါလၢနသးကံၢ်ပူၤ, ဒ်သိးနကသ့ၣ်ညါကျဲလၢနဘၣ်ပိာ်, ဒ်သိးနကသ့ၣ်ညါကျဲလၢနဘၣ်ပိာ်, ပအိၣ်မူ, ပအိၣ်မူ, ပမ့ၢ်က့ၤကွၢ်က့ၤ ဒ်ကစၢ်အကလုၢ်ကထါတဲဝဲဒၣ်အသိးန့ၣ်, လၢလံာ်ထါစံးထီၣ် 90 အပူၤန့ၣ်တဲဝဲဒၣ်, ပသးသမူ, ပသးအနံၣ်အလါ ကမ့ၢ်ဝဲဒၣ် 70 လီၤ. မ့ၢ်ဘျဲၣ်န့ၣ် 70 န့ၣ် အအံၤကမ့ၢ်ဝဲဒၣ် တၢ်ကီတၢ်ခဲတၢ်နးတၢ်ဖှီၣ် ဘၣ်လဲၤခီဖျိ ဘၣ်ဆၣ်သနာ်က့ဒီး ပက့ၤကွၢ်က့ၤ ပမ့ၢ်အိၣ်မူဒၣ်ကယၢၢ်အနံၣ် 70 ဖိဘၣ်ဆၣ်သနာ်က့ဒီး တနံၤညါအံၤ ကျဲလၢပကဘၣ်လဲၤသ့ၣ်တဖၣ်, ကျဲလၢပကဘၣ်မူသ့ၣ်တဖၣ်န့ၣ် အိၣ်ဝဲဒၣ်အါမး အါန့ၢ်ဒံးအဘိ 70 ဒံး. ဘၣ်ဆၣ်သနာ်က့ဒီးတနံၤညါအံၤ နမ့မ့ၢ်ပှၤတဂၤလၢမူဒၣ်ဖဲဒၣ်နသးဒီး နမ့ၢ်တပာ်ဖှိၣ်ကစၢ်အကလုၢ်ကထါလၢနသးကံၢ်ပူၤန့ၣ် တနံၤညါအံၤ ကျဲကအိၣ်ဝဲဒၣ်အါမး ကျဲကအိၣ်ဝဲဒၣ်အါမးလၢနဂီၢ်န့ၣ်လီၤ. ဘၣ်ဆၣ် တနံၤညါအံၤ နမ့မ့ၢ်ပှၤတဂၤလၢပာ်ဖှိၣ်ကစၢ်အကလုၢ်ကထါလၢနသးကံၢ်ပူၤ နမ့ၢ်လဲၤတၢ်ဒီးကစၢ်ယွၤအဃိန့ၣ် တနံၤညါအံၤ ကစၢ်ယွၤအကျဲ ကအိၣ်ဝဲဒၣ်ထဲတဘိလၢနဂီၢ်န့ၣ်လီၤ. ဒ်ကစၢ်ယွၤနဲၣ်နၤအသိးန့ၣ် တနံၤညါအံၤ နမ့ၢ်လဲၤအဃိန့ၣ် တနံၤညါအံၤကမ့ၢ် တၢ်လဲၤလၢတုၤ, တၢ်လဲၤလၢအမၤနၢၤတၢ်, တၢ်လဲၤလၢအပှဲၤဒီးယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်ဖဲလၢ လံာ်ထါစံးထီၣ်ပတြၢၤ 119 အဆၢဖိ 105 န့ၣ် ပရူးဘၣ်အီၤကိးဂၤဒဲးလီၤ. ဖိသၣ်ဖိဒၣ်လဲာ်ရူးဝဲဘၣ် နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ် ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. လၢညါခီ ပမိၢ်ပၢ်ဖံဖုလၢပျၢၤသ့ၣ်တဖၣ် အဝဲသ့ၣ်မ့ၢ်လဲၤတၢ်လၢကူသူခိၣ် မ့ၢ်လဲၤတၢ်လၢပီၣ်လဲၣ်ပူၤလၢထံနိသ့ၣ်တဖၣ်အပူၤန့ၣ် ဘၣ်လဲၤတၢ်ဒီး compass လၢအမ့ၢ်ဝဲဒၣ် သံလိုက်အိမ်မြှောင် ဘၣ်ကွၢ်ဝဲဒၣ် တၢ်ဒုးနဲၣ်အသိးန့ၣ် ဘၣ်လဲၤဝဲဒၣ်န့ၣ်လီၤ. လၢပစိၤဆၢကတီၢ်ခဲအံၤ ပမ့ၢ်က့ၤကွၢ်က့ၤ ပှၤလဲၤတၢ်သ့ၣ်တဖၣ် ဘၣ်လဲၤတၢ်ဒီး GPS ဒ် GPS နဲၣ်အသိးန့ၣ် ဘၣ်လဲၤဝဲဒၣ်တၢ်န့ၣ်လီၤ. တနံၤညါအံၤ ပဝဲနၤယၤပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပတလဲၤတၢ်ဒီး သံလိုက်အိမ်မြှောင် ဘၣ်, ပတလဲၤတၢ်ဒီး GPS ဘၣ်. မ့မ့ၢ်တနံၤညါအံၤ ပကပာ်ဖှိၣ်သကိးကစၢ်ယွၤအကလုၢ်ကထါလၢပသးကံၢ်ပူၤဒီး ပကလဲၤတၢ် ဒ်ကစၢ်ယွၤကနဲၣ်ပှၤကျဲလၢပကဘၣ်ပိာ်အသိးန့ၣ်တက့ၢ်. အဃိသတးန့ၣ်ဒီး လံာ်ဝံယၡါယၤအဆၢဒိၣ် 30 အဆၢဖိ 21 န့ၣ်တဲဝဲဒၣ်, 30 အဆၢဖိ 21 န့ၣ်တဲဝဲဒၣ်, ဒီးနနၢ်ကနၢ်ဟူတၢ်ကတိၤလၢနလီၢ်ခံန့ၣ်စံးဝဲ, အဝဲအံၤမ့ၢ်ကျဲန့ၣ်လီၤ. လဲၤတၢ်လၢအပူၤတက့ၢ်. ဖဲသုကဃၣ်ဆူစုထွဲ, ဒီးဖဲသုကဃၣ်ဆူစုစ့ၣ်န့ၣ်လီၤ. ကစၢ်ယွၤအကလုၢ်ကကတိၤတၢ်ဒီးပဝဲသ့ၣ်တဖၣ်, လဲၤတၢ်, လဲၤတၢ်လၢ ကျဲတဘိအံၤအပူၤန့ၣ်တက့ၢ်. တနံၤညါအံၤ တလိၣ်လၢပဘၣ်ဃၣ်လၢစုစ့ၣ်စုထွဲဘၣ်. ကစၢ်ယွၤအိၣ်ဒီးကျဲလီၤတံၢ်လီၤဆဲးလၢပဝဲနၤယၤအဂီၢ်န့ၣ်လီၤ. တၢ်ကွၢ်ဆၢၣ်မဲာ်ကိးနံၤဒဲး, တၢ်ကွၢ်ဆၢၣ်မဲာ်လၢတလါဘၣ်တလါ တနံၣ်ဘၣ်တနံၣ်အပူၤအိၣ်ဝဲဒၣ်. ဘၣ်ဆၣ်တနံၤညါအံၤ လၢတၢ်ကီတၢ်ခဲအပူၤဒၣ်လဲာ်န့ၣ် ကစၢ်ယွၤအိၣ်ဒီးကျဲ လၢကမၤထူၣ်ဖျဲးထီၣ်က့ၤပဝဲနၤယၤကိးဂၤဒဲး, ဒီးကစၢ်ယွၤကကတဲာ်ကတီၤန့ၢ်ပှၤလၢကျဲလၢပကဘၣ်ပိာ်အီၤ ဒ်သိးဒီးပတၢ်အိၣ်မူလၢတၢ်ကွၢ်ဆၢၣ်မဲာ်သ့ၣ်တဖၣ် ပလဲၤခီဖျိအီၤကန့ၢ်အဂီၢ်စ့ၢ်ကီးန့ၣ်လီၤ. အအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်ခံဘီတဘီလၢအစံးဘၣ်ပှၤ, ပာ်ဖှိၣ်ယွၤအကလုၢ်ကထါ လၢနသးကံၢ်ပူၤ, ဒ်သိးနကသ့ၣ်ညါကျဲလၢနဘၣ်ပိာ်. သၢဘီတဘီန့ၣ် သၢခါတခါ တဲဝဲဒၣ်, ပာ်ဖှိၣ်ယွၤအကလုၢ်ကထါလၢနသးကံၢ်ပူၤ, ဒ်သိးနကသ့ၣ်ညါယွၤအတၢ်အိၣ်ဒီးနၤ, ယွၤအတၢ်အဲၣ်နၤ. ဒ်သိးဒီးနကသ့ၣ်ညါ ယွၤအတၢ်အိၣ်ဒီးနၤ, ယွၤအတၢ်အဲၣ်နၤ. လံာ်ရိမ့ၤအဆၢဒိၣ် 8 အဆၢဖိ 38, 39, မ့ၢ်ကွၢ်န့ၣ် ကစၢ်အကလုၢ်ကထါ ပာ်ဖျါဝဲဒၣ်လီၤတံၢ်လီၤဆဲး, လံာ်ရိမ့ၤ အဆၢဒိၣ် 8 အဆၢဖိ 38 ဒီး 39 န့ၣ် တဲဝဲဒၣ်, အဂ့ၢ်ဒ်အံၤ, ယနာ်လၢတၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, ကလူးမ့ၢ်ဂ့ၤ, တၢ်အဒိၣ်အခိၣ်မ့ၢ်ဂ့ၤ, မ့ၢ်အစိကမီၤမ့ၢ်ဂ့ၤ, တၢ်အိၣ်မ့ၢ်ဂ့ၤ, တၢ်လၢအကအိၣ်မ့ၢ်ဂ့ၤ, တၢ်လၢထးခီမ့ၢ်ဂ့ၤ, တၢ်လၢလာ်ခီမ့ၢ်ဂ့ၤ, တၢ်ဘၣ်တ့အဂုၤအဂၤမ့ၢ်ဂ့ၤ, မၤလီၤဖးပှၤဒီးယွၤအတၢ်အဲၣ်တၢ်ကွံလၢအအိၣ်လၢပကစၢ်ယ့ၣ်ၡူးခရံာ်အပူၤ တသ့ဘၣ်လီၤ. တနံၤညါအံၤ စီၤပီလူးအဝဲဒၣ်ပာ်ဖျါထီၣ်ဝဲဒၣ် တၢ်ဂ့ၢ်ဖိတခါအံၤဒီး ကဲထီၣ်တၢ်ဂံၢ်တၢ်ဘါနီၢ်နီၢ်လၢ ယနီၢ်ကစၢ်ဒၣ်ယဲအဂီၢ်န့ၣ်လီၤ. တဲဝဲဒၣ် တၢ်မနုၤမး မၤလီၤဖးပှၤဒီးယွၤအတၢ်အဲၣ်တသ့ဘၣ်. တၢ်မနုၤမး မၤလီၤဖးပှၤဒီးယွၤအတၢ်အဲၣ်တသ့ဘၣ်. အဃိဒီးတနံၤညါအံၤ ယွၤအကလုၢ်ကထါ မ့ၢ်အိၣ်လၢ ပဝဲနၤယၤပပူၤအဃိန့ၣ် ပကသ့ၣ်ညါကစၢ်ယွၤအတၢ်အဲၣ်ပှၤ, ဒီးပကသ့ၣ်ညါအဝဲဒၣ်အတၢ်အိၣ်ဒီးပှၤ လၢတနံၤဘၣ်တနံၤ လၢပသးသမူအတၢ်လဲၤအပူၤစ့ၢ်ကီးန့ၣ်လီၤ. လံာ်ယိၤဟၣ် ဆၢဒိၣ် 10 အဆၢဖိ 28, 29 န့ၣ် တနံၤညါကစၢ်အကလုၢ်ကထါ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်ဒ်လဲၣ်. 10, 28, 29 န့ၣ် တဲဝဲဒၣ် ဒီးယဟ့ၣ်လီၤအီၤလၢတၢ်မူအထူအယိာ်, ဒီးတဟးဂူာ်တဟးဂီၤဘၣ်ဝဲနီတခီၣ်ဘၣ်, ဒီးပှၤတဂုာ်န့ၢ်ပျီန့ၢ်ဘၣ်အီၤလၢယစုပူၤနီတဂၤဘၣ်. ယပၢ်လၢအဟ့ၣ်လီၤအီၤလၢယၤတဂၤန့ၣ် ဒိၣ်န့ၢ်ကယဲၢ်တၢ်ခဲလၢာ်, ဒီးပှၤဂုာ်န့ၢ်ပျီန့ၢ်အီၤလၢယပၢ်အစုပူၤတသ့နီတဂၤဘၣ်. တနံၤအံၤကစၢ်ယွၤ လၢပဘါအီၤပနာ်အီၤမ့ၢ်ကစၢ်ယွၤလၢအဒိၣ်နီၢ်မးန့ၣ်လီၤ. အဃိဒီး တနံၤညါအံၤတၢ်မနုၤမး ဂုာ်ဆူၣ်ဟံးန့ၢ်ပှၤလၢယွၤအစုပူၤတန့ၢ်ဘၣ်. ဘၣ်ဆၣ်သနာ်က့ဒီးထဲတမံၤ ပကဘၣ်ပာ်ဖှိၣ်ဃာ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လၢ ပသးကံၢ်ပူၤန့ၣ်လီၤ. ဒီးတၢ်ဂ့ၢ်လွံၢ်ဘီတဘီ ဒီးအကတၢၢ်တဘီန့ၣ်လီၤ. ပာ်ဖှိၣ်ကစၢ်ယွၤကလုၢ်ကထါလၢနသးကံၢ်ပူၤ, ဒ်သိးနကသ့ၣ်ညါတၢ်အုၣ်သးဘၣ်ဃးဒီးယွၤ, ဒ်သိးနကသ့ၣ်ညါတၢ်အုၣ်သးဘၣ်ဃးဒီးကစၢ်ယွၤအဂီၢ်န့ၣ်လီၤ. လံာ် 1 ကရံၣ်သူး အဆၢဒိၣ် 15 အဆၢဖိ 14, လံာ် 1 ကရံၣ်သူး အဆၢဒိၣ် 15 အဆၢဖိ 14 န့ၣ် တဲဝဲဒၣ်ဒ်လဲၣ်. တဲဝဲဒၣ်, ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး, ပစံၣ်တဲၤတဲလီၤတၢ်န့ၣ် မ့ၢ်တၢ်ကလီကလီလီၤ. ဒီးသုစူၢ်က့ၤနာ်က့ၤတၢ်န့ၣ် မ့ၢ်စ့ၢ်ကီးတၢ်ကလီကလီလီၤ. တနံၤညါအံၤ တၢ်အုၣ်သးသ့ၣ်တဖၣ် အိၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢပှဲၤဝဲဒၣ်န့ၣ်လီၤ. တကဒံကဒါဘၣ်, ဒီးမ့ၢ်ဝဲတီဝဲန့ၣ်လီၤ. အဃိသတးန့ၣ်ဒီး တနံၤညါအံၤ နမ့ၢ်တပာ်ဖှိၣ်ယွၤကလုၢ်ကထါလၢနသးကံၢ်ပူၤန့ၣ် နတၢ်အိၣ်မူ ကဒံဝံၤဒံဝီၤ, နတၢ်အိၣ်မူ ကအိၣ်ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ် တဂၢၢ်တကျၢၤဘၣ်, ကဒံကဒါ, ဒီးကျဲလၢနဘၣ်လဲၤ နတသ့ၣ်ညါဘၣ်. ဘၣ်ဆၣ်သနာ်က့ဒီးတနံၤညါအံၤ ခီဖျိလၢ နပာ်ဖှိၣ်ဃာ်ယွၤကလုၢ်ကထါ လၢနသးကံၢ်ပူၤအဃိန့ၣ် တနံၤညါအံၤ နကသ့ၣ်ညါလီၤတံၢ် တၢ်အုၣ်သးဘၣ်ဃးဒီးယွၤ ဒီးနၤယၤပတၢ်အိၣ်မူစ့ၢ်ကီး တနံၤညါအံၤ ပကပာ်လုၢ်ပာ်ပှ့ၤအါထီၣ်ပသးလၢကစၢ်ယွၤအဂီၢ်, ဒီးတၢ်အဒိၣ်ကတၢၢ်တမံၤ တနံၤညါအံၤ ပကဘၣ်မ့ၢ်ပှၤသ့ၣ်တဖၣ်လၢကဲထီၣ်တၢ်အုၣ်သးလၢကစၢ်ယွၤအဂီၢ်န့ၣ်လီၤ. အဃိသတးန့ၣ်ဒီးတနံၤညါအံၤ ဒ်ကစၢ်အကလုၢ်ကထါစံးဝဲအသိးန့ၣ်လီၤ. ယပာ်ဖှိၣ်ယွၤကလုၢ်ကထါလၢ ယသးကံၢ်ပူၤ ဒ်သိးယသုတမၤကမၣ်ဘၣ်ကစၢ်ယွၤတဂ့ၤအဂီၢ်န့ၣ်လီၤ. အဃိသတးန့ၣ်ဒီး ပဝဲနၤယၤကိးဂၤဒဲး တနံၤညါအံၤ လၢတနံၤဘၣ်တနံၤ လၢပသးသမူအတၢ်လဲၤအပူၤန့ၣ် ပအိၣ်ဒီးကျဲသ့ၣ်တဖၣ်အါမး, ကျဲလၢပဘၣ်လဲၤအီၤအါမးန့ၣ်လီၤ. ဒီးဒ်န့ၣ်အသိး ပကဘၣ်ဒုးတၢ်ဒီးတၢ်ဖံးတၢ်ညၣ်, ပကဘၣ်ဒုးတၢ်ဒီး မုၣ်ကီၤလံၢ်အစိကမီၤသ့ၣ်တဖၣ်, ပကဘၣ်ဒုးတၢ်ဒီး ဟီၣ်ခိၣ်အံၤအါမးန့ၣ်လီၤ. တၢ်သ့ၣ်တဖၣ်အံၤခဲလၢာ် လၢပလဲၤခီဖျိအီၤဒီးပတိဖျိအီၤကန့ၢ်အဂီၢ်န့ၣ် တၢ်ဂ့ၢ်အခိၣ်သ့ၣ်လၢအစံးဘၣ်ပှၤဒ်န့ၣ်မ့ၢ်ဒၣ် ပကဘၣ်ပာ်ဖှိၣ်ယွၤကလုၢ်ကထါလၢပသးကံၢ်ပူၤန့ၣ်လီၤ. ယွၤကလုၢ်ကထါမ့ၢ်အိၣ်လၢနၤယၤအပူၤန့ၣ် မုၣ်ကီၤလံၢ်နုာ်လီၤတသ့ဘၣ်. ယွၤကလုၢ်ကထါမ့ၢ်တအိၣ်လၢနၤယၤပပူၤန့ၣ် တနံၤညါအံၤ မုၣ်ကီၤလံၢ်နုာ်လီၤဝဲဒၣ်ချ့သဒံးဖိ, ဒီးဟံးန့ၢ်ဝဲဒၣ်တၢ်စိတၢ်ကမီၤ, ဒီးကပၢက့ၤပသူၣ်ပသးန့ၣ်လီၤ. အဃိဒီးတနံၤညါအံၤ မ်ပသုတပျဲမုၣ်ကီၤလံၢ်ပၢဒီးပၢပှၤတဂ့ၤ. တနံၤညါအံၤထဲကစၢ်ယွၤ ပကဟ့ၣ်တၢ်ပျဲ ဒီးပကပာ်ဖှိၣ်ကစၢ်အကလုၢ်ကထါလၢပသးကံၢ်ပူၤ, ဒီးပကပျဲကစၢ်ယွၤပၢဒီးပၢပှၤ လၢပသးသမူအတၢ်လဲၤ, ဒ်သိးဒီး အိၣ်မုာ်အိၣ်ခုၣ် ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ လၢတနံၤဘၣ်တနံၤအတၢ်အိၣ်မူပူၤအဂီၢ်န့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး လၢနၢ်ဟူဒီးဒိကနၣ် ယွၤအကလုၢ်ကထါတၢ်မ့ၢ်တၢ်တီလၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.